လံာ်စီဆှံအဆၢဖိတဖၣ်ဘၣ်ဃးတၢ်ယါဘျါ. မၢ်ကူးအဆၢဒိၣ် 9 အဆၢဖိ 23, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး, တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. လူၤကၣ်အဆၢဒိၣ် 8 အဆၢဖိ 50, ဒီးယ့ၣ်ၡူးနၢ်ဟူ, ဒီးကတိၤဆၢအီၤ, ဒီးစံးဝဲဒၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤအီၤလီၤ. စံးထီၣ်ပတြၢၤ ယုၢ် 147 အဆၢဖိ 3, အဝဲဒၣ်မၤဘျါက့ၤပှၤအသူၣ်ကၢ်အသးလီၤ, ဒီးဘိၣ်ထီၣ်အပူၤလီၢ်တဖၣ်လီၤ. ယၤကိာ်အဆၢဒိၣ် 5 အဆၢဖိ 14 တုၤလၢ 15, ပှၤလၢသုကျါမ့ၢ်အဘၣ်တၢ်ဆါတဂၤဂၤဧါ, မ်အကိးတၢ်အိၣ်ဖှိၣ်အသးပှၢ်တဖၣ်တက့ၢ်. ဒီးမ်အဝဲသ့ၣ်ဖှူအလိၤလၢသိလၢကစၢ်အမံၤဒီးဘါထုကဖၣ်တၢ်လၢအဂီၢ်တက့ၢ်. ဒီးတၢ်စူၢ်တၢ်နာ်အတၢ်ထုကဖၣ်န့ၣ် ကအုၣ်က့ၤခီၣ်က့ၤပှၤဆါ, ဒီးကစၢ်ကဒုးဂဲၤဆၢထၢၣ်အီၤ, ဒီးအတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤလီၤ. မၢ်ကူးအဆၢဒိၣ် 10 အဆၢဖိ 52, ဒီးယ့ၣ်ၡူးစံးဘၣ်အီၤ, လဲၤတၢ်တက့ၢ်, နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. ဒီးထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. မးသဲအဆၢဒိၣ် 10 အဆၢဖိ 8, မၤဘျါက့ၤပှၤဆါတဖၣ်, ဒုးဂဲၤဆၢထၢၣ်က့ၤပှၤသံတဖၣ်, မၤကဆှီထီၣ်က့ၤပှၤဘၣ်တၢ်ဆါအၢတဖၣ်, ဟီထီၣ်ကွံာ်တၢ်နါတဖၣ်န့ၣ်တက့ၢ်. သုဒိးန့ၢ်ကလီတၢ်လံ, ဟ့ၣ်ကလီတၢ်တက့ၢ်. တၢ်ကတိၤဒိအဆၢဒိၣ် 17 အဆၢဖိ 22, သးလၢအခုန့ၣ်မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ကွံာ်ပဃံပကွဲးလီၤ. ယၤကိာ်အဆၢဒိၣ် 5 အဆၢဖိ 16, တဲလီၤကျဲၤလီၤလိာ်သုတၢ်သရူးတၢ်ကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤအတၢ်ထုကဖၣ်သပှၢ်သပှၢ်န့ၣ် မၤန့ၢ်တၢ်အမၤလီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤမ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဝံယၡါယၤအဆၢဒိၣ် 53 အဆၢဖိ 5, ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဝံမၤလကံအဆၢဒိၣ် 4 အဆၢဖိ 2, မ့မ့ၢ်ပှၤလၢအပျံၤယမံၤသုဝဲသ့ၣ်အံၤ, တၢ်တီတၢ်လိၤအမုၢ်ကဟဲထီၣ်န့ၢ်သု, ဒီးတၢ်မၤဘျါက့ၤတၢ်ကအိၣ်ဝဲလၢအဒံးဆှံအလိၤလီၤ. ဒီးသုကဟးထီၣ်, ဒီးစံၣ်ထီၣ်လၢတၢ်သးခုအဃိ, ဒ်ဂီၤဖံးဖိလၢကရၢပူၤအသိးန့ၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 24, အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘးလၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. ခံစီၤပၤအဆၢဒိၣ် 20 အဆၢဖိ 5, က့ၤကဒါက့ၤဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်အခိၣ်, ယွၤနပၢ်စီၤဒၤဝံးအကစၢ်စံးဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤလီၤ. ပှဲၤထီၣ်သၢနံၤတနံၤန့ၣ် နကလဲၤထီၣ်ဆူယွၤအဟံၣ်ပူၤလီၤ. လူၤကၣ်အဆၢဒိၣ် 10 အဆၢဖိ 9, ဒီးမၤဘျါက့ၤပှၤဘၣ်ဆူးဘၣ်ဆါအိၣ်လၢအပူၤ, ဒီးစံးဘၣ်တဲဘၣ်ပှၤတဖၣ်လၢယွၤအဘီအမုၢ်န့ၣ်ဟဲဘူးလံဒီးသုလံ. မးသဲအဆၢဒိၣ် 9 အဆၢဖိ 12, ဒီးယ့ၣ်ၡူးနၢ်ဟူဝဲဒီးစံးဘၣ်အီၤ, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် မၤကသံၣ်သရၣ်အလီၢ်တအိၣ်ဘၣ်, မ့ၢ်ထဲပှၤလၢအမၤတကဲဘၣ်တဖၣ်န့ၣ်ဧိၤလီၤ. ခံမိၤၡ့အဆၢဒိၣ် 15 အဆၢဖိ 26, ဒီးစံးဝဲဒၣ်, နမ့ၢ်ကနၣ်ယွၤနကစၢ်အကလုၢ်သပှၢ်တၢၢ်, ဒီးမၤတၢ်တီတၢ်လိၤလၢအမဲာ်ညါ, ဒီးပာ်နၢ်ဟူနနၢ်လၢအတၢ်မၤလိာ်, ဒီးတိၢ်န့ၢ်ဖံးဃာ်အတၢ်သိၣ်တၢ်သီခဲလၢာ်ဒီး, တၢ်ဆူးတၢ်ဆါလၢယဒုးဘၣ်ပှၤအဲၤကူပတူးဖိန့ၣ် ယတပာ်ဘၣ်လၢနလိၤနီတမံၤဘၣ်. အဂ့ၢ်ဒ်အံၤ, ယမ့ၢ်ယွၤလၢအမၤဘျါက့ၤနၤလီၤ. လူၤကၣ်အဆၢဒိၣ် 13 အဆၢဖိ 11 တုၤလၢ 13, ဒီးကွၢ်ကွၢ်, ပှၤလၢတၢ်နါအိၣ်လၢအလိၤ, ဒီးဘၣ်တၢ်နးတၢ်ဖှီၣ် 18 နံၤ, ပိာ်မုၣ်အိၣ်ဝဲတဂၤလီၤ. ဒီးသူၣ်ကိးဝဲဒီးစူၣ်ဘျၢထီၣ်အသးတကဲဘၣ်လ့ၤတက့ၤဘၣ်. ဒီးယ့ၣ်ၡူးထံၣ်အီၤ, ဒီးကိးဃီၤအီၤ, ဒီးစံးဘၣ်အီၤ, နီၢ်ဧၢ, နတၢ်ဆါဘျါက့ၤလံ. ဒီးပာ်အစုလၢအလိၤ, ဒီးစူၣ်ဘျၢထီၣ်က့ၤအသးတကီၢ်ခါဒီးစံးထီၣ်ပတြၢၤထီၣ်ယွၤလီၤ. ဝံယံးရမံယၤအဆၢဒိၣ် 17 အဆၢဖိ 14, ကစၢ်ဧၢ, မၤဘျါက့ၤယၤတက့ၢ်, ဒီးယကဘျါက့ၤလီၤ. အုၣ်က့ၤခီၣ်က့ၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤယၤလီၤ. အဂ့ၢ်ဒ်အံၤ, နမ့ၢ်ယစံးထီၣ်ပတြၢၤတၢ်အလီၢ်လီၤ. စံးထီၣ်ပတြၢၤ ယုၢ် 107 အဆၢဖိ 20, မၢလီၤအကလုၢ်ဒီးမၤဘျါက့ၤအီၤ, ဒီးမၤပူၤမၤဖျဲးအီၤလၢတၢ်မၤဟးဂီၤအီၤလီၤ. စံးထီၣ်ပတြၢၤ ယုၢ် 146 အဆၢဖိ 8, ယွၤမၤကပီၤထီၣ်ပှၤမဲာ်ဘျီၣ်, ယွၤဒုးဆၢထၢၣ်ပှၤသကူး, ယွၤအဲၣ်ပှၤတီပှၤလိၤ, ယွၤအံးက့ၤကွၢ်က့ၤပှၤတမှံၤ, မၤစၢၤပှၤဖိၣ်ဃဲ, ဒီးပှၤမုၣ်ကမဲလီၤ. မ့မ့ၢ်ပှၤတတီတလိၤအကျဲန့ၣ် မၤဒၢကူဒၢက့ၣ်ဝဲလီၤ. စံးထီၣ်ပတြၢၤ ယုၢ် 5 အဆၢဖိ 1 တုၤလၢ 2, ကနၣ်ယကလုၢ်ကထါ, ယွၤဧၢ, ပာ်ကဲယဆိကမိၣ်တၢ်န့ၣ်တက့ၢ်. ကနၣ်ယဃ့တၢ်အသီၣ်တက့ၢ်, ယစီၤပၤ, ဒီးယကစၢ်ဧၢ, အဂ့ၢ်ဒ်အံၤ, ယဘါထုကဖၣ်နၤလီၤ. ဝံယဃ့းစက့လးအဆၢဒိၣ် 36 အဆၢဖိ 25, တနုၤတဘျီယကဖှံထံဆှံလၢသုဖီခိၣ်, ဒီးသုကကဆှီထီၣ်လီၤ. ယကသ့စီသုတၢ်ဘၣ်အၢလၢသုလိၤခဲလၢာ်, ဒီးသုတၢ်ဂီၤအတၢ်ဘၣ်အၢလၢသုလိၤခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.